တဲန့ၣ် ပကလဲၤဆူပတၢ်မၤလိ တဂီၤညါန့ၣ် ဒ်သရၣ် Roland Law အဲၣ်ဃ့ဝဲဒၣ်အသိးန့ၣ် အဝဲမ့ၢ်ဝဲဒၣ် တၢ်အီၣ်ကူၣ်အီစပံးထံအဂ့ၢ်အကျိၤ ပကမၤလိသကိးတၢ်ဝဲန့ၣ်လီၤ. ဒီပုၢ်ဝဲၢ် ဆၣ်လၢစ့ၢ်ကီးတမၤန့ၢ်ဘၣ်လီၤ. Communion ပကိးလၢ communion လီၤ မ့တမ့ၢ်ဘၣ်ဒီး Eucharist, အဝဲန့ၣ် Eucharist အ Greek အပျီၢ်ဘၣ်, တၢ်အီၣ်ကူၣ်အီစပံးထံအဂ့ၢ်အကျိၤ, ဘၣ်မ့ၢ်တၢ်တခါလၢအကါဒိၣ်လၢပကဘၣ်နၢ်ပၢၢ်အီၤ, ပှၤမၤတၢ်သ့ၣ်တဖၣ်န့ၣ် လၢမနုၤအဂီၢ်လဲၣ်, ကစၢ်ခရံာ်ဝဲပမၤတၢ်လၢမနုၤအဂီၢ်လဲၣ် ပဘၣ်မၤလိသကိးစ့ၢ်ကီးန့ၣ်လီၤ. ပဝဲဘျၢထံဖိသ့ၣ်တဖၣ် မူးစီဆှံ ပကိးလၢ sacrament လၢပကဘၣ်မၤအီၤန့ၣ် အိၣ်ဒၣ်ခံခါလီၤ. Roman Catholic အီၤန့ၣ် အိၣ်ဝဲဒၣ်နွံခါပှဲၤခါန့ၣ်နီၤ, အဝဲပတၢ်အီၤန့ၣ်အိၣ်ဘၣ်ခံခါလီၤ. မ့ၢ်တၢ်ဒိးဘျၢထံ ဒီးတၢ်အီၣ်ကူၣ်အီစပံးထံအမူးန့ၣ်လီၤ. ပဖးဒိကနၣ်သကိးလံာ်မးသဲ 28 ဒီး 1 ကရံၣ်သူး 11. လံာ်မးသဲ 18 အဆၢဖိ 19 တုၤလၢ 20, မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်ဒီးဖိခွါ ဒီးသးစီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤ, ဒ်သိးကတိၢ်န့ၢ်ကယဲၢ်တၢ်လၢယမၢလိာ်တၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. အၤမ့ၣ်. 1 ကရံၣ်သူး 11 အဆၢဖိ 23 တုၤလၢ 28, အဂ့ၢ်ဒ်အံၤ, တၢ်လၢယဒိးန့ၢ်လၢကစၢ်အအိၣ် ယဟ့ၣ်လီၤစ့ၢ်ကီးသု လၢကစၢ်ယ့ၣ်ၡူးခရံာ် လၢမုၢ်နၤလၢတၢ်ဟ့ၣ်လီၤကွံာ်အီၤန့ၣ် ဟံးန့ၢ်ကိၣ်, ဒီးစံးထီၣ်ပတြၢၤတၢ်အဘျုးအဖှိၣ်, ဒီးဆိဘျဲးဝဲ, ဒီးစံးဝဲဒၣ်, အအံၤမ့ၢ်ယနီၣ်ခိလၢသုဂီၢ်လီၤ. မၤတၢ်အံၤလၢတၢ်သ့ၣ်နီၣ်ထီၣ်က့ၤယၤအဂီၢ်န့ၣ်တက့ၢ်. ဒ်န့ၣ်အသိးစ့ၢ်ကီး, အီၣ်တၢ်အီၣ်လၢဟးအီၣ်ဝံၤဒီး, ဟံးန့ၢ်လီၢ်ခီဒီးစံးဝဲဒၣ်, လီၢ်ခီအံၤမ့ၢ်တၢ်အၢၣ်လီၤအီလီၤအသီလၢယသွံၣ်န့ၣ်လီၤ. ဖဲဒၣ်သုအီတၢ်အံၤတုၤစုာ်စုာ်ဒီး, မၤလၢတၢ်သ့ၣ်နီၣ်ထီၣ်ယၤအဂီၢ်န့ၣ်တက့ၢ်. အဂ့ၢ်ဒ်အံၤ, ဖဲသုအီၣ်ကိၣ်အံၤ, ဒီးအီလီၢ်ခီအံၤတုၤစုာ်စုာ်န့ၣ်, သုဒုးနဲၣ်ဖျါထီၣ်ကစၢ်အဒိးသံအသးတုၤအဟဲန့ၣ်လီၤ. မၤသးဒ်န့ၣ်ဒီး, ဖဲဒၣ်ပှၤလၢအအီၣ်ကိၣ်မ့ၢ်ဂ့ၤ, ဒီးအီကစၢ်လီၢ်ခီမ့ၢ်ဂ့ၤ, တဂ့ၤတဘၣ်ဘၣ်တဂၤဂၤန့ၣ်, တၢ်ဒဲးဘးလၢအမၤကမၣ်ဘၣ်ကစၢ်အနီၢ်ခိဒီးအသွံၣ်န့ၣ်ဂ့ၤဘၣ်အီၤလီၤ. ဘၣ်ဆၣ်ဒီး, မ်ပှၤသံကွၢ်သ့ဒီးလီၤအသး, ဒီးအီၣ်ကိၣ်ဒီးအီလီၢ်ခီဒ်န့ၣ်အသိးတက့ၢ်. ရူဒိၣ်မးလီၤ. အဝဲန့ၣ်ပမူးခံခါအီၤနီၤ, sacrament မူးစီဆှံ, မ့ၢ်ဒၣ်တၢ်ဒိးဘျၢထံ, ပဘၣ်ဒိးဘျၢထံလၢကစၢ်ယ့ၣ်ၡူးခရံာ်အမံၤ, ဘၣ်ဒိးဘျၢထံလၢပၢ်ကစၢ်အမံၤ ဖိကစၢ်အမံၤအီၤနီၤ, တၢ်စီဆှံကစၢ်အမံၤလီၤ. 1 ကရံၣ်သူး 11 န့ၣ် အဝဲပာ်ဖျါဒၣ်လၢ ပဘၣ်မၤတၢ်အံၤလၢတၢ်သ့ၣ်နီၣ်ထီၣ်က့ၤပကစၢ်ယ့ၣ်ၡူးခရံာ်, တၢ်သ့ၣ်နီၣ်ထီၣ်က့ၤအတၢ်အဲၣ်တၢ်ကွံ, နီၢ်ခိလၢဘၣ်လီၤကလဲလၢပဂီၢ် အသွံၣ်ထံလၢဘၣ်လူလီၤဂာ်လိာ်သးလၢပဂီၢ်လၢထူၣ်စုညါအလိၤန့ၣ်လီၤ. တၢ်ခါန့ၣ်မၤသး, နမ့ၢ်ယရှုံးဒ်တကပၤတစဲးကသ့ဧါ, ယဖးတထံၣ်ခီဘီဒီး, ဘၣ်တဒၢလၢ, ယဆိကမိၣ်လၢ slide ခါန့ၣ် မ့ၢ်တပာ်ဖျါသ့မး, နမ့ၢ်ပာ်ဖျါ slide ဖုသရၣ် နဘၣ်သုးန camera ဖုသရၣ်, နဘၣ်သုးန camera, သုးဝဲလဲၣ်, နဘၣ်သုးဝဲလၢတစဲးမးန camera န့ၣ်, ဘၣ်ဖဲတၢ်တဘ့ၣ်န့ၣ်မ့ၢ်ဧါ နဘၣ်သုးဝဲတစဲးမးလၢတၢ်ကပၤ လဲၤတုၤဝဲဒၣ်တဘၣ်နီၤ, မ့ၢ်န့ၣ်ဒ်န့ၣ်လီၤန့ၣ်, ဘၣ်မၤဆံးလီၤတစဲးဧါ, ထံထံထံန့ၣ်, အဝဲန့ၣ်ဂ့ၤလီၤန့ၣ်, မတၤတဖၣ်ဟံးန့ၢ်တၢ်အီၣ်ကူၣ်အီစပံးထံအလုၢ်အလၢ်သ့ဝဲလဲၣ်. မတၤသ့ၣ်တဖၣ်လဲၣ်န့ၣ် မ့ၢ်ကယဲၢ်ပှၤလၢဒိးစူၢ်ဒိးဘျၢသးလၢထံဝံၤသ့ၣ်တဖၣ်, ဟံးန့ၢ်မူးစီဆှံသ့လီၤ. ဒီးအသးခီၣ်ရှ့ၣ်ကဆှီဝဲ, ပဖးဘၣ်လၢပှၤကဘၣ်သမံသမိးလီၤက့ၤပှၤအသးအီၤနီၤ, ပှၤလၢ အီၣ်ကစၢ်ယွၤ, ကစၢ်ယ့ၣ်ၡူးခရံာ် ကူၣ်အညၣ်လၢလီၤကလဲဒီးအသွံၣ်န့ၣ် မ့ၢ်တသမံသမိးလိာ်သးန့ၣ် တၢ်ဒဲးဘးဘၣ်အီၤသ့အီၤနီၤ, အဃိသတးဒီးအဝဲန့ၣ်န့ၣ် ကယဲၢ်ပှၤလၢဒိးစူၢ်ဘျၢသးထံတဖၣ်ဒီးအသးခီၣ်ရှ့ၣ်ကဆှီဝဲ လၢကဟံးန့ၢ်မူးစီဆှံသ့ၣ်တဖၣ်, ဒီးပှၤလၢတဘၣ်တၢ်ဟီထီၣ်ကွံာ်, ပှၤလၢ ပတဲလၢ excommunicate ဘၣ်, ပှၤလၢတၢ်ဟီထီၣ်ကွံာ်အီၤသ့ၣ်တဖၣ်လၢ ဟဲက့ၤအီၣ်ဘူၣ်တသ့အီၤနီၤ. ပှၤလၢတဘၣ်တၢ်ဟီထီၣ်ကွံာ်အီၤသ့ၣ်တဖၣ်န့ၣ်ဒုး အိၣ်လၢတၢ်အိၣ်ဖှိၣ်သ့ၣ်တဖၣ်န့ၣ် ဟံးန့ၢ်ဘူၣ်စီဆှံဝဲတ့လီၤ. 1 ကရံၣ်သူး 5 အဆၢဖိ 1 တုၤလၢ 5 ပတၢ်ဖးဘၣ် 1 ကရံၣ်သူး အဆၢဒိၣ် 5 အဆၢဖိ 1 တုၤလၢ 5, တၢ်ဟူထီၣ်သါလီၤသကုၤဆးဒး လၢတၢ်မၤကမၣ်မုၣ်ကမၣ်ခွါအိၣ်ဝဲလၢသုကျါ, ဒီးတၢ်မၤကမၣ်မုၣ်ကမၣ်ခွါတကလုာ်လၢအတအိၣ်ဘၣ်လၢပှၤကလုာ်တဖၣ်အကျါဒၣ်လဲာ်, ပှၤလၢကဟံးန့ၢ်အပၢ်အမါန့ၣ်လီၤ. ဒီးသုပာ်သုသးကဖၢလၢ, ဒီးတသးအုးဘၣ်, ဒ်သိးပှၤလၢအမၤတၢ်တမံၤန့ၣ် ကဘၣ်တၢ်ဟီထီၣ်ကွံာ်အီၤလၢသုကျါ, ကဘၣ်တၢ်ဟီထီၣ်ကွံာ်အီၤလၢ, ကဘၣ်တၢ်ဟီထီၣ်ကွံာ်လၢသုကျါန့ၣ်ဘၣ်လီၤ. အဂ့ၢ်ဒ်အံၤ, ယတအိၣ်ဘၣ်ဒီးသုလၢယနီၢ်ခိ, ဘၣ်ဆၣ်ဒီးယအိၣ်လၢယသးန့ၣ်သတးဒီး, ဒ်ယအိၣ်အသိး, ယစံၣ်ညီၣ်လံပှၤလၢအမၤတၢ်န့ၣ်, တၢ်ဒ်န့ၣ်အသိးတဂၤန့ၣ်လံ. လၢပကစၢ်ယ့ၣ်ၡူးခရံာ်အမံၤ, တုၤသုအိၣ်ဖှိၣ်ရိဖှိၣ်ဒီး, ယသးအိၣ်ဒီးပကစၢ်ယ့ၣ်ၡူးခရံာ်အစိအကမီၤ, ဒ်သိးသုကဟ့ၣ်လီၤကွံာ်ပှၤဒ်န့ၣ်အသိးဆူမုၣ်ကီၤလံၢ်အစုပူၤ, ဒ်သိးအဖံးအညၣ်ကဟးဂီၤ, ဒီးအသးကတုၤလၢတၢ်အုၣ်က့ၤခီၣ်က့ၤအီၤ, လၢပကစၢ်ယ့ၣ်ၡူးခရံာ်အနံၤန့ၣ်လီၤ. န့ၣ်စီၤပီလူးဒုး, မ့ၢ်ပှၤဟီထီၣ်ကွံာ်ပှၤမးလၢတၢ်အိၣ်ဖှိၣ်အပူၤမး, ပှၤလၢမၤကမၣ်ဒၣ်ဝဲအံၤ, ပှၤန့ၣ်မ့ၢ်တဲန့ၣ် အဝဲမံဃုာ်ဒီး အပၢ်အမါ ပတဲလၢ stepmother, stepmother အမိၢ်ယၤဒီး, ဒ်န့ၣ်စ့ၢ်ကီး, အဃိသတးဒီး အဝဲန့ၣ်န့ၣ် မ့ၢ်တၢ်ဒဲးဘးတခါလၢ ပှၤအံၤတဃာ်ဝံဒၣ်လဲာ်န့ၣ် တမၤဘၣ်, ဒီးပှၤခရံာ်ဖိနီၤ, ပှၤ စီၤပီလူးမ့ၢ်ပှၤဟီထီၣ်ကွံာ်ပှၤတဂၤ ဟ့ၣ်လီၤကွံာ်အနီၢ်ခိဆူမုၣ်ကီၤလံၢ်, အနီၢ်ခိမ့ၢ်ဟးဂီၤသနာ်က့ အနီၢ်သးဒုးတဟးဂီၤကပီၤလီၤက့ၤတၢ်နီၤ. အဝဲန့ၣ်မ့ၢ် အဃိန့ၣ်တၢ်အိၣ်ဖှိၣ်စီဆှံထံန့ၣ် ပှၤလၢဒုးဘျၢထံသ့ၣ်တဖၣ်ဒီး အီၣ်ဝဲသ့လီၤ, အဃိဒီးပှၤတၢ်ခီၣ်ဆၢကဆှီဝဲ, ဒီးပှၤလၢတၢ်တဟီထီၣ်ကွံာ်အီၤလၢ တၢ်အိၣ်ဖှိၣ်အချၢသ့ၣ်တဖၣ်နီၤ, အဝဲသ့ၣ်တဖၣ်န့ၣ် ဟံးန့ၢ်အီၣ်ဘူၣ်သ့ဝဲဒၣ်န့ၣ်လီၤ. တဆံတခါန့ၣ် မတၤတဖၣ်ဟ့ၣ်ဘူၣ်စီဆှံသ့ဝဲလဲၣ်. သရၣ်သမါတၢ်အိၣ်ဖှိၣ်သရၣ်လၢ ဒိတၢ်ပာ်စုဝ့သ့ၣ်တဖၣ် ဟ့ၣ်ဘူၣ်သ့ဝဲလီၤ. နီၢ်နီၢ်န့ၣ် ပဝဲပှၤစူၢ်နာ်ခရံာ်ခဲလၢာ် ပမ့ၢ်ပှၤလုၢ်တၢ်အဒိၣ်, ဝဲပပှၤဘျၢထံခရံာ်ဖိ ပတၢ်စူၢ်တၢ်နာ်တဘီတဲဝဲဒၣ်လၢ priesthood of all believers, ပဝဲသ့ၣ်တဖၣ်ပာ်စူၢ်က့ၤနာ်က့ၤတၢ်ခဲလၢာ်န့ၣ် မ့ၢ်ပှၤလုၢ်တၢ်အဒိၣ်လီၤ. ခီပညီန့ၣ် ပှၤခရံာ်ဖိ ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ခဲလၢာ်ခဲဆ့န့ၣ် မ့ၢ်ပှၤလုၢ်တၢ်အဒိၣ်အဃိသတးဒီး ဟ့ၣ်ဘူၣ်သ့သု, ဘၣ်ဆၣ်သနာ်က့န့ၣ် ပပာ်ပနီၣ်ထဲပှၤလၢတၢ်အိၣ်ဖှိၣ်, ပာ်ပနီၣ်လၢတၢ်အိၣ်ဖှိၣ်သရၣ်ဒီးသရၣ်ဒိၣ်ပာ်စုသ့ၣ်တဖၣ်နီၤ, ပှၤမ့ၢ်ဟ့ၣ်ကီဒဲးဒီး လဲၤသး ပတဲဒ်လဲၣ် ဆးလံာ်ဆးကျးသးလၢာ်စီလီၤ. အဃိသတးဒီးပဘၣ်, အဃိန့ၣ်တၢ်ကတိၤ faith and order ပတၢ်စူၢ်တၢ်နာ်ဒ်မ့ၢ်မး priesthood of all believers, ပှၤနာ်တၢ်ခဲလၢာ်မ့ၢ်ပှၤလုၢ်တၢ်အဒိၣ်, ဘၣ်ဆၣ်သနာ်က့ order အအိၣ်ဒံး ဒ်သိးတၢ်အိၣ်ဖှိၣ်ကလဲၤသးလၢအဂ့ၢ်အကျိၤ, ပှၤတနီၤနီၤန့ၣ်ဒီး ပတၢ်ဃုထၢလၢတၢ်လီၢ် တၢ်မၤတၢ်တခါခါ တၢ်တခါဒ်တခါ, မ့မ့ၢ်သရၣ်ဒိၣ်ပာ်စုသ့ၣ်တဖၣ်န့ၣ် ဘၣ်တၢ်ဃုထၢ ပာ်ပနီၣ် အဃိသတးဒီးပှၤသ့ၣ်တဖၣ်န့ၣ် ဟ့ၣ်ဘူၣ်သ့လီၤ. မ်သုတမ့ၢ်ပှၤခဲလၢာ်တဂ့ၤဘၣ်နီၤ, အဃိန့ၣ် ပတၢ်စူၢ်တၢ်နာ်ဒ်အိၣ်ဒ်န့ၣ် ဘၣ်ဆၣ်သနာ်က့န့ၣ် order ဒီးတၢ်အိၣ်ဖှိၣ်ကလဲၤသးလၢအဂ့ၢ်အကျိၤ, သုတလဲၤသးကဒံကဒါ ဆူၣ်ဆူၣ်န့ၣ်တဂ့ၤန့ၣ် အဝဲန့ၣ်မ့ၢ်တၢ်ဂ့ၢ်တခါဘၣ်နီၤ. ဘၣ်ဆၣ်ဒ်တၢ်အိၣ်ဖှိၣ်အိၣ်ဒီးတၢ်ဘျၢတၢ်ပာ်ပနီၣ်, ဒီးတၢ်ဟဲလီၤစၢၤ tradition အိၣ်ဝဲအသိးန့ၣ်ဘၣ်နီၤ, တၢ်အၢၣ်လီၤစံၣ်ညီၣ်ဝဲဒၣ်လၢ မ်ပှၤဟ့ၣ်ဘူၣ်စီဆှံသ့ၣ်တဖၣ်န့ၣ် ကမ့ၢ်ဝဲသရၣ်ပာ်စုသ့ၣ်တဖၣ်န့ၣ်တက့ၢ်. ယဘၣ်ဖးဒံးမးနီၤ. သံကွၢ်န့ၢ်ယၤ, သံကွၢ်န့ၢ်လံယၤ. ပလဲၤမ့ၢ်ဝံၤမးဒီးပကတူၢ်ဘၣ်သကိးနီၤ. တၢ်အိၣ်ဖှိၣ်စပံးထံအတၢ်ဂ့ၢ်မိၢ်ပှၢ်မ့ၢ်တၢ်မနုၤတဖၣ်လဲၣ်. တၢ်အိၣ်ဖှိၣ်စပံးထံအတၢ်ဂ့ၢ်မိၢ်ပှၢ်န့ၣ် တၢတဘီန့ၣ် တၢ်သ့ၣ်နီၣ်ထီၣ်က့ၤပကစၢ်ခရံာ်အတၢ်အဲၣ်, တၢ်တူၢ်တံခီၣ်တံသးလၢ ဆူမဲာ်ညါအလိၤ, အညၣ်လီၤကလဲဟးဂီၤဝဲလၢပဃိ အသွံၣ်စီဆှံလူလီၤဂာ်လီၤအသးလၢတၢ်ပျၢ်တၢ်ဒဲးဘးအဂီၢ်န့ၣ်လီၤ. တၢတဘီန့ၣ် တၢ်အိၣ်ဖှိၣ်စပံးထံအတၢ်ဂ့ၢ်မိၢ်ပှၢ်န့ၣ်မ့ၢ် ဘၣ်သ့ၣ်နီၣ်ထီၣ်က့ၤကစၢ်ခရံာ်လီၤ. လံာ်ရိမ့ၤ 4 အဆၢဖိ 8, လံာ်ဧ့ၤဘြံၤ 9, 20, 20, တၢ်ဖးဘၣ် လံာ်ရိမ့ၤ 5 အဆၢဖိ 8, မ့မ့ၢ်ဖဲပမ့ၢ်ပှၤတၢ်ဒဲးဘးဖိအဖၢမုၢ်ဒီး, ထံၣ်ဒိးသံအသးလၢပဂီၢ်သတးဒီး, ယွၤပာ်ဖျါထီၣ်အတၢ်အဲၣ်တၢ်ကွံဒၣ်ဝဲလၢပှၤလီၤ. လံာ်ဧ့ၤဘြံၤ 9:22, ဒီးဒ်တၢ်သိၣ်တၢ်သီအသိး, တၢ်ခဲလၢာ်ဃၣ်ဃၣ် ဘၣ်တၢ်မၤကဆှီအီၤလၢတၢ်သွံၣ်လီၤ. ဒီးတၢ်သွံၣ်လူလီၤအသးတအိၣ်ဘၣ်ဒီး တၢ်ပျၢ်ကွံာ်တအိၣ်ဘၣ်လီၤ. အဝဲလၢပှၤကိး speech န့ၣ် ပမ့ၢ်ပှၤတၢ်ဒဲးဘးဖိဖၢမုၢ်ဖံးတံလၢပဂီၢ်, ကစၢ်ယွၤတၢ်အဲၣ်ဝဲန့ၣ် ပဘၣ်တဲအီၤတၢ်က့ၤဝဲနီၤ. အမနုၤလဲၣ် တၢ်လူလၢတၢ်သွံၣ်မ့ၢ်တအိၣ်ဘၣ်န့ၣ် တၢ်ဘျၣ်တၢ်ဒဲးဘးတအိၣ်ဘၣ်. ထံဖိတဘိန့ၣ် မ့ၢ်တၢ်ဆၢကတီၢ်လၢ ပကသ့ၣ်နီၣ်ပီၢ်ယၢ်လီၤက့ၤပသး, ပာ်တီၢ်ကွံာ်ပတၢ်ဒဲးဘးသ့ၣ်တဖၣ်ဒီး ဟဲက့ၤဆူယွၤအအိၣ်န့ၣ်လီၤ. 1 ယိၤဟၣ် 1 အဆၢဖိ 9. 1 ယိၤဟၣ် 1 အဆၢဖိ 9, ပမ့ၢ်တဲလီၤကျဲၤလီၤပတၢ်ဒဲးဘးဒီး, အဝဲဒၣ်အကလုၢ်တီ, ဒီးတီဝဲလိၤဝဲဒ်သိး အကပျၢ်ကွံာ်ပတၢ်ဒဲးဘး, ဒီးသ့စီကွံာ်ပှၤလၢကယဲၢ်တၢ်အၢတၢ်သီခဲလၢာ်လီၤ. မ့ၢ်ထံဖိတဘိန့ၣ် လၢပကသ့ၣ်နီၣ်ပီၢ်ယၢ်လီၤက့ၤပသးအဂီၢ်နီၤ. အဝဲတၢ်ပီၢ်ယၢ်လီၤက့ၤသးစံးတၢ်န့ၣ် မ့ၢ်တၢ်ကးဒုးချၢပသးလၢပတၢ်ဒဲးဘး ဟဲက့ၤဆူကစၢ်ယွၤအအိၣ်, တဲလီၤကျဲၤလီၤက့ၤဒီးစူၢ်က့ၤညိကွံာ်တၢ်ဒဲးဘးသ့ၣ်တဖၣ်အဂီၢ်နီၤ. မ့ၢ်တၢ်ဆၢကတီၢ်ဒ်န့ၣ်လီၤ. ဒီးသၢဖိတဘိန့ၣ် မ့ၢ်လၢတၢ်ဆၢကတီၢ်လၢပကပာ်စီဆှံထီၣ်က့ၤပသး, လၢပကမူမၤယွၤအတၢ်မၤလၢတၢ်အိၣ်ဖှိၣ်အပူၤ, လံာ်ရိမ့ၤ 12 အဆၢဖိ 1 တုၤလၢ 2. လံာ်ရိမ့ၤ 11 အဆၢဖိ 1 တုၤလၢ 2, မၤသးဒ်န့ၣ်ဒီး ပုၢ်သ့ၣ်ဝဲၢ်သ့ၣ်ဧၢ, ယဃ့ကညးသုလၢယွၤအတၢ်သးကညီၤတဖၣ်အဃိ, ဒ်သိးသုကပာ်သုနီၢ်ခိလၢတၢ်လုၢ်မူစီဆှံ, တၢ်ဘၣ်ယွၤအသး, လၢအမ့ၢ်သုတၢ်မၤဂ့ၤအဘၣ်လီၤ. ဒီးသုတအိၣ်ဒီးပှၤအံၤတဖၣ်ဖိအက့ၢ်အဂီၤတဂ့ၤ. မ့မ့ၢ်လဲလိာ်သုက့ၢ်သုဂီၤလၢတၢ်မၤက့ၤသုသးသီ, ဒ်သိးသုကမၤကွၢ်ယွၤအတၢ်ဘၣ်အသး, လၢအမ့ၢ်တၢ်ဂ့ၤ, ဒီးတၢ်လၢပဂ့ၤအဲၣ်ဒိး, ဒီးတၢ်လၢတၢ်ပှဲၤမ့ၢ်တၢ်ဒ်လဲၣ်ဒ်လဲၣ်န့ၣ်တက့ၢ်. မ့ၢ်မ့ၢ်တၢ်ဆၢကတီၢ်လၢပကပာ်စီဆှံထီၣ်က့ၤပသး, မ်ပသုတအိၣ်မူဒ်ပှၤအံၤတကးဖိသ့ၣ်တဖၣ်တဂ့ၤ, နီၢ်ခိနီၢ်ကစၢ်ပတၢ်အိၣ်မူကဘၣ်ကဲထီၣ်တၢ်လုၢ်မူစီဆှံဆူကစၢ်ယွၤအမဲာ်ညါန့ၣ်လီၤ. ဒီးလွံၢ်ဖိတဘိန့ၣ် လၢတၢ်သ့ၣ်နီၣ်ထီၣ်က့ၤပကစၢ်ယ့ၣ်ၡူးခရံာ်န့ၣ် ပကဘၣ်ပျဲယွၤသးစီဆှံပၢဆှၢပှၤ, လၢပကလီၤဂာ်ဒီးကစၢ်ယ့ၣ်ၡူးခရံာ်, မ့ၢ်တၢ်ဆၢကတီၢ်လၢပကဘၣ်ကွၢ်တၢ်ဆူကစၢ်ယ့ၣ်ၡူးခရံာ် ပတၢ်အိၣ်မူကဘၣ်လီၤဂာ်ဒီးကစၢ်ယ့ၣ်ၡူးခရံာ် လၢတၢ်ပာ်သူၣ်ပာ်သး, လၢတၢ်အဲၣ်တၢ်ကွံ, ဒီးတၢ်ဆီၣ်လီၤသး, ဒီးအိၣ်ဒီးအဝဲအတၢ်ထံၣ်, ဒ်ကစၢ်ခရံာ်အတၢ်ထံၣ်ဝဲလၢဟီၣ်ခိၣ်ချၢအသိးန့ၣ် ပကဘၣ်အိၣ်ဒီးတၢ်ထံၣ်ဝဲအံၤန့ၣ်, ပမ့ၢ်အိၣ်စ့ပထံန့ၣ် ယတဲကစၢ်ယွၤဧၢ, စပံးထံလၢယအိၣ်ခဲန့ၣ် ကဘီကမ့ၢ်ဒီးဝဲဒၣ် နသွံၣ်စီဆှံလၢကယွၤလီၤလၢယပူၤ, လၢကဒုးဆိကမိၣ်ယၤတၢ်လၢနဆိကမိၣ်လၢဟီၣ်ခိၣ်ချၢအဂီၢ်, ယဃ့ဒ်န့ၣ်မ့ၢ်နီၤ. ပမ့ၢ်ဖးကွၢ်ဖဲဖံလံးပံး 2 ဆၢဖိ 5. ဖံလံးပံး 2 အဆၢဖိ 5, သးတမံၤလၢအအိၣ်လၢယ့ၣ်ၡူးအပူၤန့ၣ်, မ်အအိၣ်စ့ၢ်ကီးလၢသုပူၤတက့ၢ်. မ့ၢ်တၢ်ဆၢကတီၢ်လၢပကလီၤဂာ်ဒီးကစၢ်ယ့ၣ်ၡူးခရံာ်အါထီၣ်, ကစၢ်ယ့ၣ်ၡူးခရံာ်အိၣ်မူဒ်လဲၣ် အတၢ်ပာ်သူၣ်ပာ်သး တၢ်အဲၣ်တၢ်ကွံလၢအဂီၢ်နီၤ တၢ်ဆီၣ်လီၤသးဒ်န့ၣ်, vision လၢဟီၣ်ခိၣ်ချၢအဂီၢ်န့ၣ် ဘၣ်ဃ့တၢ်န့ၣ်လီၤ. ယဲၢ်ဝဲတဘီ မ့ၢ်တၢ်ဆၢကတီၢ်လၢပကသ့ၣ်နီၣ်ထီၣ်က့ၤအဝဲတၢ်ဟဲအတၢ်ဂ့ၢ်မိၢ်ပှၢ်, ကစၢ်ခရံာ်ဟဲအတၢ်ဂ့ၢ်မိၢ်ပှၢ်မနုၤလဲၣ်. မ့ၢ်ဒ်သိးကဃုက့ၤပှၤလီၤမၢ်သ့ၣ်တဖၣ်, သးသမူလၢလီၤမၢ်တဖၣ် အုၣ်က့ၤခီၣ်က့ၤ, ဟ့ၣ်လီၤအသးသမူ, ဟ့ၣ်လီၤအသးသမူဒ်န့ၣ်အသိးန့ၣ် ပဝဲစ့ၢ်ကီးပကဘၣ်မၤတၢ်တမံၤလၢအမ့ၢ် evangelism ဒီး mission တၢ်သးခုကစီၣ် တၢ်မၤ ဝဲပှၤကညီဖိလၢ သာသနာပြုခြင်း mission သ့ၣ်တဖၣ် ပှၤလၢအဝဲတၢ်ဟဲခံဝဲတဘျီစ့ၢ်ကီးန့ၣ်လီၤ. လံာ်လူၤကၣ် 19 ဆၢဖိ 10, မးသဲ 24. လံာ်လူၤကၣ် 19 အဆၢဖိ 10, အဂ့ၢ်ဒ်အံၤ, ပှၤကညီဖိခွါအံၤဟဲလီၤဝဲဒ်သိးအကဃုန့ၢ်, ဒီးအုၣ်က့ၤခီၣ်က့ၤပှၤလၢအဟါမၢ်တဖၣ်န့ၣ်လီၤ. လံာ်မးသဲ 24 အဆၢဖိ 42, မၤသးဒ်န့ၣ်ဒီးဆိးသီတက့ၢ်. အဂ့ၢ်ဒ်အံၤ, မ့ၢ်သုကစၢ်ကဟဲ, မ့ၢ်သုကစၢ်ကဟဲနၣ်ရံၣ် ဖဲလဲၣ်ဖဲလဲၣ်န့ၣ် သုတသ့ၣ်ညါဘၣ်. အဃိန့ၣ် ယဲန့ၣ် လၢတၢ်အိၣ်ဖှိၣ်စပံးထံန့ၣ် ယထံၣ်လၢမ့ၢ် ကစၢ်ယ့ၣ်ၡူးခရံာ်တၢ်ဟဲလီၤလၢဟီၣ်ခိၣ်ချၢအတၢ်မၤမိၢ်ပှၢ်မနုၤလဲၣ်, ပဘၣ်ဆိကမိၣ်ဒၣ်ဝဲန့ၣ် အဝဲဟဲဒ်သိးကဃုထံၣ်န့ၢ်က့ၤပှၤလၢအလီၤမၢ်သ့ၣ်တဖၣ်ဒီး အုၣ်က့ၤခီၣ်က့ၤဝဲအဂီၢ်ဒီး ဟ့ၣ်လီၤသးသမူလၢတၢ်ဝဲအဂ့ၢ်လီၤ. အဝဲသနာ်က့န့ၣ် ပမ့ၢ်အိၣ်ဖှိၣ်စပံးထံန့ၣ် ယဟဲထံၣ်လၢတၢ်ဂ့ၢ်လၢအကါဒိၣ်တခါန့ၣ် လၢပကဘၣ်မၤတၢ်သးခုကစီၣ်အဂီၢ် ဒ်ကစၢ်ခရံာ်မၤဝဲအသိးအဂီၢ်နီၤ, ဒီးပကဘၣ်ကွၢ်လၢ်ဝဲတၢ်ဟဲဆံးဘျီတဘျီ, အဝဲတဲဘၣ်ပှၤလၢ ယကဟဲကဒီးတဘျီလီၤ. တုၤခဲမုၢ်နံၤမတီမတၤ သုတသ့ၣ်ညါအီၤနီၤ, ကဲတၢ်ခဲလံတၢ်ဘျးအသိးန့ၣ်လီၤ. ယဲထံၣ်လၢတၢ်ဂ့ၢ်ယဲၢ်ဘီလီၤ. တၢ်ဘျုးလီၤ. ကဲ 11 န့ၣ် ကူၣ်ဒီးစပံးထံလၢတလၢာ်သ့ၣ်တဖၣ် ပကဘၣ်မၤဒ်လဲၣ်, လၢပူၤကွံာ်တနံၤပဆိကမိၣ်သကိးစ့ၢ်ကီးနီၤ, ကူၣ်ဒီးစပံးထံလၢအတလၢာ်သ့ၣ်တဖၣ် ပကမၤဒ်လဲၣ်. ပှၤကညီဘၢထံခဝ့ၡၢၣ် KBC အိၣ်ဒီးတၢ်ကတိၤခီလဲ consultation လၢကူၣ်လၢအိၣ်တီၢ်ဒီးစပံးထံလၢအိၣ်တီၢ်ဒံးသ့ၣ်တဖၣ်, ဖဲန့ၣ်အခါယကဲခဝ့ၡၢၣ်နဲၣ်ရွဲၣ်မ့ၢ်နီၤ, ဒီးဘၣ်ဃးတၢ်ဂ့ၢ်ဝဲန့ၣ် ပအိၣ်သကိးဒီး ပှၤအၢၣ်လီၤစံၣ်ညီၣ်ဒံးလီၤ. ပကဘၣ်ပာ်အီၤဂ့ၤဘၣ်ဘၣ် ဒီးအလီၢ်မ့ၢ်အိၣ်န့ၣ် ဒုးအီၣ်ဒုးအီပှၤဆူးပှၤဆါ ပှၤသူၣ်က့သးပှၢ်သ့ဝဲလီၤ. အၢၣ်လီၤစံၣ်ညီၣ်ဝဲဒ်န့ၣ်မ့ၢ်နီၤ, ပမ့ၢ်လဲၤခူၣ်လီၤလၢဟီၣ်ခိၣ်ဖီလာ်န့ၣ် အိၣ်ဒၣ်ထီၣ်ကလဲာ် ထွံၣ်တၢ်မ့ၢ်အီၤတၢၢ်သ့ၣ်တဖၣ် ကအီၣ်ဝဲလီၤ. အဃိသတးဒီး တကြၢးတဘၣ်ဝဲဘၣ်. ဘၣ်ဆၣ် တၢ်အိၣ်ဖှိၣ်တဖုဒီးတဖုန့ၣ် စံၣ်ညီၣ်တဲာ်ဝဲသ့လီၤ. တၢ်အိၣ်ဖှိၣ်တဖုတဖုန့ၣ် ကဒီးပှၤသးပှၢ် ပှၤဆူးပှၤဆါ မ့တမ့ၢ်န့ၣ် ကလဲၤခူၣ်လီၤဝဲ အအိၣ်လၢစုပူၤလီၤမ့ၢ်နီၤ. တၢ်အိၣ်ဖှိၣ်တဖုတဖုန့ၣ် တနံၤတီတီ မ်မ့ၢ်တမံၤန့ၣ် မ်တၢ်တုၤတဟးကွံာ်အီၤ ဆူန့ၣ်ဆူအံၤတဂ့ၤ, တၢ်ပာ်အီၤမူမူနီၢ်နီၢ်မ့ၢ်နီၤ, အဝဲန့ၣ်မ့ၢ်စံၣ်ညီၣ်အၢၣ်လီၤဒ်န့ၣ်လီၤ. Martin Luther ဒီး Zwingli သ့ၣ်တဖၣ်နာ်ဝဲဒၣ်လၢ ပမ့ၢ်တဲန့ၣ် ပှၤခံဂၤန့ၣ်မ့ၢ်ပှၤသ့ၣ်တဖၣ်လၢ Reformation ပှၤမၤသီထီၣ်က့ၤတၢ်အိၣ်ဖှိၣ်, Martin Luther ဒီး Zwingli သ့ၣ်တဖၣ်န့ၣ် နာ်ဝဲဒၣ်လၢကူၣ်ဒီးစပံးထံလၢဖဲန့ၣ်သကိးလၢ တၢ်အိၣ်ဘူးအဆၢကတီၢ်န့ၣ် တကဲထီၣ်ကစၢ်ခရံာ်အနီၢ်ခိအသွံၣ်နီၢ်နီၢ်ဒံးဘၣ်. အိၣ်ဒၣ်တၢ်ဒိတဲာ်န့ၣ်လီၤ. ဘၣ်ဆၣ်ပှၤတနီၤနာ်ဝဲဒၣ်လၢ တၢ်အံၤ ကဲထီၣ်လဲလိာ်သးဆူခရံာ်အနီၢ်ခိ ဒီးခရံာ်အသွံၣ်နီၢ်နီၢ်န့ၣ်လီၤ. ပှၤတနီၤနီၤနာ်ဝဲဒၣ်ဒ်န့ၣ်, လီၤဆီဒၣ်ပှၤ Roman Catholic ဝဲဘၣ်နာ်ဝဲဒၣ်ဒ်န့ၣ်မ့ၢ်နီၤ, Anglican သ့ၣ်တဖၣ်မ့ၢ်နာ်ဒ်န့ၣ် တဲတဘၣ်အီၤ, ပဝဲပှၤဘျၢထံခရံာ်ဖိဒၣ်လဲာ်တနီၤနီၤန့ၣ် နာ်ဝဲဒၣ်လၢ ကူၣ်ဒီးစပံးထံန့ၣ် ကဲထီၣ်က့ၤလၢကစၢ်ယ့ၣ်ၡူးခရံာ်အသွံၣ် ဒီးအနီၢ်ခိနီၢ်နီၢ်အဂီၢ်လီၤ. အဝဲသ့ၣ်သူဝဲတၢ်ကတိၤ transubstantiation န့ၣ်လီၤ. အဝဲန့ၣ် တုၤ ကူၣ်ဒီးစပံးထံဝဲန့ၣ် ပကူၣ်ဒီးစပံးထံအဆၢကတီၢ်သရၣ်ဒီးဘါထုကဖၣ်တၢ်ဝံၤန့ၣ် ပကဲထီၣ်ဝဲဒၣ်ကစၢ်ခရံာ်အနီၢ်ခိ ဒီးကစၢ်ယ့ၣ်ၡူးခရံာ်အသွံၣ် အံၤန့ၣ်မ့ၢ်နီၤ, အဃိတၢ်တခါန့ၣ် ပှၤဘၣ်စီဆှံအီၤ ဝဲန့ၣ်ပထံၣ်လၢ ဒိၣ်မ့ၢ် Martin Luther လၢပှၤလၢဒုးအိၣ်ထီၣ်တၢ်အိၣ်ဖှိၣ်အသီ Protestant ခိၣ်နၢ် Zwingli သ့ၣ်တဖၣ်နာ်ဝဲဒၣ်လၢမ့ၢ်ဒၣ်တၢ်ဒိတဲာ်လီၤ. ပဝဲဘျၢထံခရံာ်ဖိသ့ၣ်တဖၣ် ပတတူၢ်လိာ်တၢ်ကတိၤဝဲအံၤဘၣ်နီၤ. ပဝဲဘျၢထံခရံာ်ဖိသ့ၣ်တဖၣ်န့ၣ် transubstantiation အဝဲန့ၣ်ပတနာ်အီၤဘၣ်နီၤ, ပတတူၢ်လိာ်ဘၣ်. တၢ်ကတိၤ close communion, open communion အိၣ်စ့ၢ်ကီးလီၤ. ခီပညီန့ၣ်မ့ၢ်ဝဲဒၣ်တၢ်အိၣ်ဖှိၣ်ဖိသ့ၣ်တဖၣ်ထဲဒၣ် denomination ဖိသ့ၣ်တဖၣ်န့ၣ် ဟံးန့ၢ်အဝဲသ့ၣ်အတၢ်အိၣ်ဘူးစီဆှံသ့ဝဲန့ၣ်လီၤ. ပှၤလၢတၢ်ချၢလၢတသ့, မ့မ့ၢ် open communion အီၤန့ၣ် တူၢ်လိာ်ဝဲပှၤခရံာ်ဖိတၢ်ကရၢကရိအဂၤတဖၣ် လၢကဟံးန့ၢ်သကိးဘူးစီဆှံ အဝဲသ့ၣ်သ့ဝဲန့ၣ်လီၤ. တၢ်အိၣ်ဖှိၣ်တနီၤဒၣ်လဲာ်န့ၣ် ဟ့ၣ်ဖိသၣ် တၢ်ဘူၣ်တၢ်ဘါအဂၤသ့ၣ်တဖၣ် မ့ၢ်ဟဲဘါယွၤန့ၣ် ဟ့ၣ်ဝဲဒၣ်လၢဘူၣ်အလီၢ်နီၤ, တြီဝဲပှၤလၢသးစူၤဟဲအံၤန့ၣ်သ့လီၤ. ယလဲၤဘါယွၤလၢနီၣ်ဝ့ ပှၤဘျၢထံခရံာ်ဖိတၢ်အိၣ်ဖှိၣ်လီၤ. ယထံၣ်လၢ အဖိသၣ်ဝဲဒီးပှၤဟ့ၣ်အီၤလီၤ. အိၣ်ဒီးတခါန့ၣ် ပှၤလၢတနာ်ကစၢ်ယ့ၣ်ၡူးခရံာ်ဘၣ်နီၤ, ပှၤကညီသုးခိၣ်လီၤ. ပှၤကွဲအီၤ မ့ၢ်လၢယဟဲအဃိသတးဒီး ပှၤကွဲကွံာ်အဝဲသ့ၣ်မ့ၢ်ဟဲဘါယွၤ ယစံၣ်တဲၤတဲသးလၢပှၤကညီကျိာ် အဝဲသ့ၣ်နၢ်ပၢၢ်ဝဲနီၤ, ပှၤလၢန့ၣ်ယထံၣ် ဟံးန့ၢ်အီၣ်ဝဲအီၤလီၤ. အဃိဒီးယတူၢ်ဘၣ်သရၣ်သရၣ်ဧၢ, အနီၢ်န့ၣ်မ့ၢ်ဘျၢထံတၢ်အိၣ်ဖှိၣ်သရၣ် ယဲယမ့ၢ်ဘျၢထံတၢ်အိၣ်ဖှိၣ်သရၣ်အီၤလီၤ. ဘၣ်မနုၤအဃိနဟ့ၣ်ပှၤဖိသၣ်ဝဲသ့ၣ်ဒီး ပှၤတမ့ၢ်ပှၤခရံာ်ဖိလၢအီၤနီၤ, အဝဲတဲဝဲဒၣ် တၢ်တူၢ်ဘၣ် မ့ၢ်အဲၣ်ဒိးဟံးန့ၢ်န့ၣ် ဟံးန့ၢ်သ့လီၤ. ပမၤလၢတၢ်သ့ၣ်နီၣ်ထီၣ်က့ၤပကစၢ်ယ့ၣ်ၡူးခရံာ်အဃိန့ၣ် အဝဲတဲဒၣ်ဒ်န့ၣ်မ့ၢ်နီၤ. အဝဲတၢ်တခါန့ၣ် ဒ်ထံကီၢ်တဘ့ၣ်လၢတဘ့ၣ်လီၤဆီဝဲဒၣ်က့ၤ လၢကီၢ်အမဲရကၤသနာ်က့ ဆိကမိၣ်ဒ်အကိးအဂီၢ်လီၤနီၤ. ကဲပှၤလၢစီၤအံၤစီၤဃီဒီးပှၤတမ့ၢ်ခရံာ်ဖိသ့ၣ်တဖၣ် ဟံးန့ၢ်ဘူးစီဆှံသ့ဧါ. ပှၤတနီၤနီၤန့ၣ် စီၤအံၤစီၤဃီလၢပှၤတမ့ၢ်ခရံာ်ဖိနီၤ, ကလုာ်တဒ်သိးသိးဘၣ် တၢ်ဘါတဒ်သိးဘၣ်, ဒီးပှၤဖျီက့ၤအီၤလၢ special license အအိၣ်အီၤလီၤ. ဒီးပထံပကီၢ်သနာ်က့န့ၣ် ပှၤလၢဟံးန့ၢ် special license အအိၣ်အီၤလီၤ. ဝဲပပှၤကညီဘျၢထံခရံာ်ဖိဒီး ပတတူၢ်လိာ်ဘၣ်တခါန့ၣ်, ဝဲယဲ special license တအိၣ်ဘၣ်, ယ license န့ၣ်အိၣ်ဒၣ် ပှၤဘျၢထံဖိလၢပှၤဘျၢထံဖိလီၤ. မ့မ့ၢ်လၢ denomination အဂၤဒၣ်လဲာ် စနေသင်း SDA န့ၣ် ယတဖျီဘၣ်. ပှၤမ့ၢ်ဖျီဘၣ်သးလၢတၢ်ဘူၣ်တၢ်ဘါအဂၤဒၣ်န့ၣ် ယမၤတဘၣ်ဝဲတခါန့ၣ်, ယဲယ license န့ၣ်အိၣ်ဒၣ်ပှၤဘျၢထံဖိလၢပှၤဘျၢထံဖိလီၤ. ပှၤလၢစီၤအံၤစီၤဃီဒီးပှၤတမ့ၢ်ခရံာ်ဖိသ့ၣ်တဖၣ်န့ၣ် ဟံးန့ၢ်ဘူးစီဆှံသ့ဧါ. တၢ်အိၣ်ဖှိၣ်တနီၤအဖိအလံၤလၢစီၤအံၤစီၤဃီဒီးပှၤတမ့ၢ်ခရံာ်ဖိသ့ၣ်တဖၣ်, ဒ် Buddhist, Muslim, Hindu ဂုၤဂၤသ့ၣ်တဖၣ် သးအိၣ်ပီၢ်ယၢ်လီၤက့ၤအသး, သးအိၣ်ဟဲက့ၤရ့လိာ်သးဒီးတၢ်အိၣ်ဖှိၣ်, ဘူၣ်သကိးဘါသကိးတၢ်, ဟ့ၣ်မၤဘူၣ်မၤတီၢ်တၢ် အဲၣ်ဒိးဟ့ၣ်ဟံးန့ၢ်ဘူၣ်စီဆှံန့ၣ် ပကဘၣ်ဆိကမိၣ်လၢအဝဲသ့ၣ်အဂီၢ်ဒ်လဲၣ်. ပဖုကွံာ်တစဲးလီၤ လၢကိလၤသူကီၢ် Andaman Island န့ၣ် သရၣ်မုၣ်တဂၤကွဲးန့ၢ်ယၤလံာ်, တၢ်ဖိသရၣ်အမါအီၤနီၤ, သရၣ်ဧၢ ကဲပတၢ်အိၣ်ဖှိၣ်ဖိဒၣ် ဆီဟံၣ်ဆီဃီလၢ Hindu, ဒီးအဝဲသ့ၣ်မ့ၢ်န့ၣ် ဖျီသးလၢ Hindu အလုၢ်အလၢ်ဘၣ်နီၤ. ခဲန့ၣ် အသးပှဲၤလီၤဂ့ၤသး အဲၣ်ဒိးဟဲက့ၤဘါက့ၤယွၤ, အဲၣ်ဒိးဟဲက့ၤဆီၣ်လီၤဂ့ၤသးလၢတၢ်အိၣ်ဖှိၣ်ဖီလာ်, အဃိန့ၣ် မ့ၢ်အဲၣ်ဒိးအီၣ်ဘူၣ်, အဲၣ်ဒိးအီၣ်ဘူၣ်အီၤလီၤ, အဲၣ်ဒိးအီၣ်ဘူၣ်, ပကဘၣ်မၤဒ်လဲၣ်, ဒီးယကဘၣ်စံးဆၢအီၤန့ၣ်, ခဲယကဟ့ၣ်လီၤယတၢ်သိၣ်လိဝဲအီၤနီၤ, ယကဟ့ၣ်လီၤယတၢ်သိၣ်လိဝဲဒီး ယကမၢဝဲဖး, ဖးသိးမ့ၢ်တၢ်အိၣ်ဖှိၣ်ကဘၣ်ဆုံးဖြတ်တယ်, ယဲဒ်ယမၤတဘၣ်အီၤဟဲ အါတက့ၢ်အီၤန့ၣ် ပှၤဒ်နစါရဲၣ်န့ၣ် မ့ၢ်ဟဲက့ၤန့ၣ်ဒီး ဟဲက့ၤရ့လိာ်သးဘါယွၤသ့, ပှၤတဟီထီၣ်ကွံာ်အီၤဘၣ်. အဘူၣ်သကိးဘါသကိးတၢ်သ့, ဟ့ၣ်မၤဘူၣ်မၤတီၢ်တၢ်သ့, ဘၣ်ဆၣ်ဘူၣ်စီဆှံအီၤန့ၣ် ပှၤတတူၢ်လိာ်အီၤဒၣ်ဝဲဒၣ်န့ၣ်, အဃိန့ၣ် ဒီးသးကညီၤတခါအီၤလၢမၤတဲန့ၣ်, ကဲဝဲတခါဒ် တၢ်အိၣ်ဖှိၣ်ဒီးကဆုံးဖြတ်လဲၣ် ပတဲတဘၣ်အီၤ တခါန့ၣ် ပှၤဒ်သ့ၣ်တဖၣ်န့ၣ် ပကဘၣ်ဟ့ၣ်အီၤအခွဲးယာ်လၢကီၢ်ပူၤန့ၣ် တမ့ၢ်အညီဘၣ်, တညီ, မ့မ့ၢ် မ့ၢ်သးအိၣ်ဟဲက့ၤဘါယွၤလၢသရိာ်ပူၤ, ဟ့ၣ်မၤဘူၣ်မၤတီၢ်သးဂံၢ်ခွါယၢၤ, တၢ်ဟ့ၣ်အီၤခွဲးယာ်ကစီဒီလီၤ. မ့မ့ၢ်တၢ်အိၣ်ဖှိၣ်တနီၤနီၤဒုး ဟ့ၣ်တၢ်ပျဲလၢပှၤလၢဟဲက့ၤပှဲၤလီၤဂ့ၤသး ဆီၣ်လီၤဂ့ၤသးသ့ၣ်တဖၣ်န့ၣ် ယထံၣ်လၢဘၣ်ကစီဒီလီၤ. ဘၣ်မနုၤအဃိလဲၣ် သးကညီၤဝဲဘၣ်နီၤ. ပှၤတဂၤလၢတၢ်သမူတဖျၢၣ်လၢဟးဂီၤ ဒီးအဲၣ်ဒိးဟဲက့ၤပှဲၤလီၤဂ့ၤသးန့ၣ် ကစၢ်ခရံာ်တူၢ်လိာ်အီၤလီၤ. ဒီးဖိသဒါန့ၣ် ဟဲက့ၤန့ၣ် အပၢ်တူၢ်လိာ်အီၤလီၤ. ဘၣ်ဆၣ်အဒီပုၢ်ဝဲၢ်အဝဲဒၣ်တတူၢ်လိာ်အီၤ, အဝဲကတဲဒ်လဲၣ်, အသး တတဲလဲၣ်, အဝဲတတူၢ်လၢတသ့ဘၣ်နီၤ. အဝဲပအိၣ်လၢတၢ်အိၣ်ဖှိၣ်တနီၤနီၤန့ၣ် ပပလီၢ်လၢဖိဝဲၢ်ပူၤ ပပုၢ်လၢမၤကမၣ်တၢ်ဟဲက့ၤသ့ၣ်တဖၣ်န့ၣ် ပှဲၤလီၤဂ့ၤသး, ပပာ်အီၤတူၢ်လိာ်စိဒီး ဝဲဝဲတတူၢ်လိာ်အီၤ. အဃိန့ၣ် ယဟဲထံၣ်လၢမ့ၢ်ပှဲၤလီၤဂ့ၤသးနီၢ်နီၢ်ဒီး တၢ်အိၣ်ဖှိၣ်မ့ၢ်ဟ့ၣ်တၢ်ပျဲန့ၣ် အဝဲဟဲက့ၤအီၣ်ဘူၣ်သ့အီၤနီၤ. ယထံၣ်ပှၤတနီၤနီၤဒ်န့ၣ်, ယထံၣ်လၢယပၢ်တၢ်အိၣ်ဖှိၣ် ခဲယလဲၤကဲတၢ်အိၣ်ဖှိၣ်သရၣ်လၢလွဲၢ်ကီၢ်သနာ်က့န့ၣ်ဒီး ပှၤဒ်နစါရဲၣ်န့ၣ် ဟဲက့ၤန့ၣ် ပှၤသးကညီၤဒီးပှၤဒီအီၣ်ဘူၣ်အီၤနီၤ. တၢ်ဟဲက့ၤလၢတၢ်ဆီၣ်လီၤဂ့ၤသး, ပမ့ၢ်ဟ့ၣ်တၢ်ခွဲးတၢ်ယာ်ညီညီဘၣ်, ပမ့ၢ်ကွၢ်လၢအဂၤတပၤအီၤန့ၣ်, ပမ့ၢ်ဟ့ၣ်တၢ်ခွဲးတၢ်ယာ်ညီညီန့ၣ် ဖဲအစိၤတၢ်အိၣ်ဖှိၣ်တၢ်တစီတဆှံ ဒီးခီၣ်ဘၣ်ဒိအလီၢ် ကဲထီၣ်ဒိတဲာ် တကဲပဝးလၢပှၤဂၤသ့ၣ်တဖၣ်ကမၤထွဲဝဲ ပတၢ်အိၣ်ဖှိၣ်တၢ်စီတၢ်ဆှံအလုၢ်အပှ့ၤကစှၤလီၤဝဲသပှၢ်တၢၢ်န့ၣ်လီၤ. အဝဲတခါဒ်ပဆိကမိၣ်အီၤလီၤ. ပမ့ၢ်မၤတၢ်ဝဲညီညီန့ၣ် တၢ်အိၣ်ဖှိၣ်တဖုန့ၣ် ခဲန့ၣ် ပဆီၣ်ပှၤလၢတၢ်ဘူၣ်တၢ်ဘါအဂၤသနာ်က့န့ၣ် ပဟဲက့ၤမ့ၢ်ဟဲက့ၤန့ၣ် ပှၤတူၢ်လိာ်ပှၤလီၤ. ပအိၣ်ဖှိၣ် hospital သ့လီၤ. ကလဲၤတၢ်လၢကကဲလီၤ president တခါ, president စံးတၢ်န့ၣ် တၢ်လုၢ်တၢ်တခါလၢ လၢညါခီပှၤတူၢ်လိာ်မ့ၢ်သ့န့ၣ် ခဲပှၤတူၢ်လိာ်ကဘၣ်သ့, ဘၣ်ဆၣ်ပမၤသ့အီၤလီၤ. မ့ၢ်တၢ်ဂ့ၢ်ဒ်န့ၣ်န့ၣ် အိၣ်မ့ၢ်တၢ်ကီတၢ်ခဲတခါမးနီၤ. အဝဲတခါဒ်မ့ၢ်နၤ ယဟ့ၣ်ထီၣ်ယတၢ်ဆိကမိၣ်လီၤ. မုၢ်ဆါတနံၤညါအံၤန့ၣ် ပှၤဟီထီၣ်ကွံာ်ပှၤမၤကမၣ်တၢ်အိၣ်ဖှိၣ်တၢ်သိၣ်တၢ်သီန့ၣ် အိၣ်ထီၣ်ဒၣ်ထဲတၢ်မၤကမၣ်ကမၣ်ခွါတခါန့ၣ်လီၤ. တၢ်အီသံးအီဂာ် ပှၤတဟီထီၣ်ကွံာ်အီၤဘၣ်, တၢ်ဒဲးဘးအီၤလီၤတၢ်ဝဲန့ၣ်, တၢ်တၤကျိၣ်တၢ်စ့ ယတထံၣ်ပှၤဟီထီၣ်အီၤဘၣ်. တၢ်သီၣ်ဝံသဲကလၤ တၢ်သူၣ်ဟ့သးဟ့ တၢ်စူၢ်ကရူၢ်နာ်ကမၣ် တၢ်သူၣ်ကါသးကါ တၢ်အ့ၣ်လိာ်ဆိးက့လိာ် ပတုၤလၢတၢ်မၤသံဘၣ်မး ပတၢ်ဒဲးဘးအဂုၤအဂၤသ့ၣ်တဖၣ် ပတနါစိၤဆံးတၢ်ဟီထီၣ်ကွံာ် အဝဲသ့ၣ်တဖၣ်လၢၤဘၣ်. ဖဲပှၤဟီထီၣ်ကွံာ်အီၤဒီး တၢ်မၤကမၣ်ကမၣ်ခွါဖိတခါလီၤ. တၢ်အဂၤဒီး တၢ်ဒဲးဘးခဲလၢာ်လီၤတၢ်န့ၣ် မ့ၢ်မၤပှၤလၢမၤကမၣ်ဒီး မ့ၢ်မၤဟီလီၤဝဲန့ၣ် ပဘၣ်ဟီလီၤ, ယဆိပှၤတပူၤနီတဂၤမး. ယလဲၤလၢစ့ၣ်ကူယံတၢ်အိၣ်ဖှိၣ်, တၢ်အိၣ်ဖှိၣ်သ့ၣ်ထီၣ်ဒဲးသရၣ်ဧၢ, လၢပတၢ်အိၣ်ဖှိၣ်အဂီၢ်န့ၣ် မ့ၢ်ဟီလီၤပှၤအီသံးဒီး အိၣ်ထီၣ်ဒၣ် တၢ်အိၣ်ဖှိၣ်သရၣ်လၢတဲာ်ထီၣ်ဘိရှံးလီၤ. တၢ်အိၣ်ဖှိၣ်သရၣ်လၢတဲာ်ထီၣ်ဘိရှံးလီၤ ပှၤဂၤလၢအိၣ်ကွၢ်လဲၣ်လီၤ. တၢ်ဂၤန့ၣ်တညီ, အဃိသတးဒီး ဘၣ်ဃးလၢတၢ်ဟီထီၣ်ကွံာ်အီၤမးလၢတၢ်အိၣ်ဖှိၣ်ချၢန့ၣ် အဝဲဒၣ်ဝဲဒၣ်တၢ်န့ၣ် တၢ်အိၣ်ဖှိၣ်လၢဟီထီၣ်ကွံာ်န့ၣ် ပှၤမၤကမၣ်ကမၣ်ခွါတခါဝဲန့ၣ်လီၤ. တဲတၢ်ဟ့ၣ်ဘူၣ် တၢ်ဟ့ၣ်ဘူၣ် တၢ်ဟံးန့ၢ်ဘူၣ်လၢ online အဖီခိၣ်န့ၣ်သ့ဧါ, လၢတၢ်ဂ့ၢ်လၢခံတခါဘၣ်နီၤ. ယၤတဂၤတၢ်ထံၣ်န့ၣ် တ့ဝဲဆီဒီလီၤ. ပဘူၣ်ထီၣ်ဘါထီၣ်သကိးတၢ်လၢ online ပစံၣ်တဲၤတဲလီၤတၢ်သ့, ခဲပမၤလိသကိးဒံးကစၢ်ကလုၢ်ကထါလၢ online ပူၤသ့, မ့ၢ်သ့အဃိန့ၣ်, ဒီးသရၣ်တနီၤနီၤဒၣ်လဲာ်န့ၣ် တ့ဖျီဘၣ်လၢ online သ့ဝဲလီၤ. အဃိန့ၣ်ဘၣ်မနုၤအဃိပမၤ တၢ်အိၣ်ဖှိၣ် hospital လၢ online ဝံၤတသ့ဘၣ်. ဖဲန့ၣ်အခါန့ၣ် COVID ဒီး ပှၤလဲၤတၢ်က့ၤတၢ်တညီဘၣ်. မ့ၢ်တၢ်အိၣ်ဖှိၣ်ဝဲန့ၣ် ကဲပဘါယွၤလၢ online ပူၤသ့, လၢ Zoom မ့ၢ်သ့န့ၣ် ပအိၣ်ခိၣ်သကိးဘူၣ်သကိးတသ့, တၢ်ဆၢကတီၢ်တၢ်န့ၣ်အိၣ်ထီၣ်ဘၣ်နီၤ, တၢ်သံကွၢ်န့ၣ်အိၣ်ထီၣ်ဒီး ပှၤတနီၤနီၤမၤလီၤ. ယသးယမၤအီၤလီၤ. လၢတၢ်ဂ့ၢ်အကလုာ်ကလုာ်အဃိန့ၣ် ပတထံၣ်လိာ်တၢ်လၢမဲာ်သကိးမဲာ်မ့ၢ်တညီ မ့ၢ်တသ့ဘၣ်အဃိန့ၣ် ပှၤလၢတၢ်အိၣ်မၤတၢ်တ့ၢ်လီၤထီၣ်က့ၤကစၢ်ခရံာ်လၢအလီၢ်ကျဲဒၣ်ဝဲစုာ်စုာ် ဃုာ်ဒီးသရၣ်ဒိၣ်ဒံသကိး ဘၣ်နးဒၣ်ဝံဂၤသ့ၣ်တဖၣ် ယဆိကမိၣ်လၢပမၤအီၤသ့ကစီဒီန့ၣ်လီၤ. ယၤတဂၤတၢ်ထံၣ်လၢပမၤသ့အီၤနီၤ. ဘၣ်ဆၣ်သနာ်က့ဒီး ပှၤကညီဘျၢထံခဝ့ၡၢၣ်န့ၣ် ဆိကမိၣ်က့ၤတၢ်ဂ့ၢ်ဝဲ မ့ၢ်လၢခံတခါလီၤ. ပှၤကညီဘျၢထံခဝ့ၡၢၣ် KBC Karen Baptist Convention အၢၣ်လီၤစံၣ်ညီၣ်ဝဲဒၣ်လၢ ပှၤလၢတၢ်အိၣ်မၤသ့ၣ်တဖၣ် တၢ်သဘျ့အိၣ်ဒီးအီၤ, မ့မ့ၢ်လၢကဘၣ်ပာ်လီၤတၢ်သူၣ်တၢ်ဘျၢန့ၣ်ဒီး တမၤဝဲ, ပှၤကညီဘျၢထံခဝ့ၡၢၣ်တၢ်န့ၣ်အိၣ်ဖှိၣ်ဝဲ EC တဲဝဲဒၣ်လၢတၢ်ဝဲန့ၣ် ပှၤလၢတၢ်အိၣ်မၤသ့ၣ်တဖၣ်ဒီး ပတြီတသ့ဘၣ်နီၤ. ဘၣ်ဆၣ်သနာ်က့န့ၣ် ပကပာ်လီၤတၢ်သူၣ်တၢ်ဘျၢလၢမၤသ့လီၤ မၤတသ့ဘၣ်န့ၣ် ပှၤကညီဘျၢထံခဝ့ၡၢၣ်တတဲဝဲဘၣ်. ဒ်ပမၤတၢ်သ့ၣ်နီၣ်မိၢ်ပၢ်ဖံဖုပဖံပဖု ပှၤလၢပအဲၣ်အီၤသ့ၣ်တဖၣ်လၢ memorial service လၢ online ပူၤ မ့ၢ်သ့စိဒီအဃိန့ၣ် ပမၤတၢ်သ့ၣ်နီၣ်ထီၣ်က့ၤ အဘူၣ် ကစၢ်ယ့ၣ်ၡူးခရံာ်အဘူၣ်လၢ online န့ၣ် ကြၢးသ့ဝဲစိဒီန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပှၤကညီဘျၢထံခဝ့ၡၢၣ်အ stand မ့ၢ်နီၤ. ပယသူဘၣ်က့ၤ နဲၣ်ရွဲၣ်ခိၣ်ကျၢၢ် လဲၤထီၣ်ကဲတဂၤန့ၣ် အဒိအၢၣ်လီၤစံၣ်ညီၣ်ဝဲဒၣ်လၢ တၢ်တခါဒီးပတတဲလၢမၤ ကဘၣ်မၤတဂ့ၤန့ၣ် ပတတဲ ပှၤလၢတၢ်ဆူၣ်သ့ၣ်တဖၣ်ဒီးမၤလီၤ. မၤသ့ ဘၣ်ဆၣ်တၢ်ဆူၣ်သ့ၣ်တဖၣ်ဒီးမၤတသ့ဘၣ်နီၤ. န့ၣ်မ့ၢ်တၢ်တခါလၢယအဲၣ်ဒိးပာ်ဖျါန့ၣ်လီၤ. ပဝဲဘျၢထံခရံာ်ဖိသ့ၣ်တဖၣ် ပအိၣ်ဒီးတၢ်စူၢ်တၢ်နာ်လၢတၢ်အိၣ်ဖှိၣ်တဖုဒီးတဖုန့ၣ် အိၣ်ဒီးအစိကမီၤ ဒၣ်ဝဲလၢကပၢပြးလီၤက့ၤအသး ကိးဒၣ်လၢ autonomy of the church အဝဲန့ၣ်မ့ၢ်ဝဲဒၣ်တၢ်အိၣ်ဖှိၣ်တဖုတဖုန့ၣ် တၢ်မနုၤမးတဒိၣ်စိလၢပဖီခိၣ်ဘၣ်, ကီၢ်မ့ၢ်ဂ့ၤ ခဝ့ၡၢၣ်မ့ၢ်ဂ့ၤ တဒိၣ်စိလၢပဖီခိၣ်ဘၣ်. တၢ်အိၣ်ဖှိၣ်တဖုဘၣ်တဖု အတၢ်အိၣ်ဖှိၣ်သရၣ်ဒီးအတၢ်အိၣ်ဖှိၣ်ဖိသ့ၣ်တဖၣ် မ့ၢ်အၢၣ်လီၤစံၣ်ညီၣ်ဝဲဒၣ်ပမၤသ့ ပမၤသ့လီၤ. ပှၤတဖုအံၤန့ၣ် မ့ၢ်ဝဲဒၣ် အလၢတၢ်အိၣ်ဖှိၣ်န့ၣ် အိၣ်ဒီးစိကမီၤ လၢကပၢပြးလီၤက့ၤအသး အိၣ်ဝဲအဃိန့ၣ် တၢ်အိၣ်ဖှိၣ်ဒီတဖုလၢ တၢ်အိၣ် တၢ်တဖျၢၣ်ဃီမ့ၢ်စံၣ်ညီၣ်ဆၢတဲာ်ဝဲဒၣ်လၢ ပမၤတၢ်အံၤတၢ်နုၤသ့ဝဲန့ၣ် မၤဝဲသ့လီၤ. ကဘၣ်မ့ၢ်မၤဝဲသ့လီၤ သ့န့ၣ်လီၤ. နတမ့ၢ်မၤဝံၤဘၣ် တၢ်ကမၣ်စဲးလိၤန့ၣ် အဝဲအိၣ်ဒီးတၢ်သဘျ့လၢလၢပှဲၤပှဲၤန့ၣ်လီၤ. အဝဲပှၤဘျၢထံခရံာ်ဖိအတၢ်စူၢ်တၢ်နာ် autonomy of the church မ့ၢ်နီၤ. အဝဲမ့ၢ်တမံၤန့ၣ် အတၢ်သဘျ့ တၢ်အိၣ်ဖှိၣ်တဖုဒ်မၤတၢ်သ့ခဲလၢာ်လီၤ. ဒ်အဝဲတမ့ၢ်စံၣ်ညီၣ်အၢၣ်လီၤဝဲအသိးန့ၣ် ဘၣ်ဆၣ်အတၢ်သဘျ့န့ၣ် မ်သုတမၤထီၣ်တဲာ်ကွံာ် အတၢ်ဘၣ်ထွဲဒီးတၢ်အိၣ်ဖှိၣ်အဂုၤအဂၤ ဒီးတၢ်ကရၢကရိတဖၣ်တဂ့ၤအဂီၢ်န့ၣ် ကဘၣ်ဆိကမိၣ် ဒီးဖးပဲာ်ဖးဝဲဒၣ်န့ၣ်လီၤ. ဒ်တၢ်လၢတၢ်တခါအံၤတခါန့ၣ် အိၣ်ဒီး အဖွင့်အပိတ် အိၣ်ဒီးအတၢ်အိးထီၣ်သးအိၣ် ဘၣ်ဆၣ်အပိတ်အီၤဟဲဝံၤလံ ပဘၣ်ကွၢ် ပတၢ်သဘျ့ဝဲန့ၣ် မ့ၢ်ကဲထီၣ်တၢ်တံာ်တာ် တၢ်မၤထီၣ်တဲာ်ကွံာ်ပတၢ်ဘၣ်ထွဲလၢတၢ်အိၣ်ဖှိၣ်အဂၤသ့ၣ်တဖၣ်, မ့ၢ်မၤထီၣ်တဲာ်ပတၢ်ဘၣ်ထွဲလၢခဝ့ၡၢၣ်, မ့ၢ်မၤထီၣ်တဲာ်ပတၢ်ဘၣ်ထွဲလၢကဝီၤကီၢ် တညီ, အဃိသတးဒီးပတၢ်ဘၣ်ထွဲပတၢ်သဘျ့န့ၣ် ပကဘၣ်ထိၣ်ဃူထိၣ်ဖိးက့ၤပသး ဖဲဘၣ်ဘၣ်အဂီၢ်နီၤ. အဃိန့ၣ် စီၤပီလူးတဲ မၤဖဲဘၣ်ဘၣ်လီၤ, တဘၣ်ပာ်ဒုးတၢ်တီကစီၣ်တဂ့ၤ, တဘၣ်ပာ်ဒုးတၢ် တၢ်န့ၣ်ကစီၣ်တဂ့ၤ, မၤဖဲဘၣ်ဘၣ်လီၤ. တၢ်ပဘၣ်ရ့ဒီးပှၤကိာ်ပူၤန့ၣ် မ့ၢ်သ့န့ၣ် ပကဘၣ်အိၣ်ဃူအိၣ်ဖိးဒီးပှၤသ့ၣ်တဖၣ်စ့ၢ်ကီးန့ၣ်လီၤ. လံာ်စီဆှံတဲဒ်န့ၣ်လီၤ. လံာ်စီဆှံတဲဝဲဒၣ်လၢတၢ်ခဲလၢာ် မ့မ့ၢ်မ့ၢ်တီသနာ်က့ မ့ၢ်တမၤထီၣ်မၤထီတၢ်န့ၣ် အဘျုးတအါဘၣ်. လံာ်စီဆှံသိၣ်လိပှၤလၢပကဘၣ်ဂဲၤလိာ်အါတက့ၢ်လၢတၢ်မၤထီၣ်မၤထီတၢ်အိၣ်ဖှိၣ်န့ၣ်လီၤ. ပဖးဒိကနၣ်သကိး 1 ကရံၣ်သူး 6, 1 ကရံၣ်သူး 14. 1 ကရံၣ်သူး 6 အဆၢဖိ 12 တုၤလၢ 13, တၢ်ခဲလၢာ်မ့ၢ်တီမ့ၢ်လိၤလၢယဂီၢ်, ဘၣ်ဆၣ်ဒီးတၢ်ခဲလၢာ်မၤအါထီၣ်တၢ်ဘျုးတမ့ၢ်ဘၣ်. တၢ်ခဲလၢာ်မ့ၢ်တီမ့ၢ်လိၤလၢယဂီၢ်, ဘၣ်ဆၣ်ဒီးယတအိၣ်ဘၣ်လၢအစိအကမီၤအဖီလာ်နီတမံၤဘၣ်. တၢ်အီၣ်တၢ်အီမ့ၢ်လၢဟၢဖၢအဂီၢ်, ဒီးဟၢဖၢမ့ၢ်လၢတၢ်အီၣ်တၢ်အီအဂီၢ်, ဒီးယွၤကမၤဟးဂီၤခံမံၤလၢာ်လီၤ. ဘၣ်ဆၣ်ဒီးပနီၢ်ခိအံၤ တမ့ၢ်ဘၣ်လၢတၢ်မၤကမၣ်မုၣ်ကမၣ်ခွါအဂီၢ်ဘၣ်, မ့ၢ်လၢကစၢ်အဂီၢ်, ဒီးကမ့ၢ်လၢပနီၢ်ခိအဂီၢ်လီၤ. 1 ကရံၣ်သူး 14 အဆၢဖိ 12, ဒ်န့ၣ်အသိး, သုဂဲၤလိာ်လၢသုကန့ၢ်ဘၣ်တၢ်ဟ့ၣ်ဘၣ်ဃးဒီးသးန့ၢ်သတးဒီး, ဂဲၤလိာ်အါတက့ၢ်လၢ ပကမၤထီၣ်မၤထီတၢ်အိၣ်ဖှိၣ်န့ၣ်တက့ၢ်. တၢ်ရ့ဒိၣ်မးလီၤ. စီဆှံအိၣ်ဒံးအဂၤတတီၤဒံးလီၤလၢ လံာ်စီဆှံတဆၢဝဲဘၣ်, စီၤပီလူးတၢ်ကွဲးအီၤလီၤ. တၢ်ခဲလၢာ်ခဲဆ့ မ့မ့ၢ်မ့ၢ်တိသနာ်က့န့ၣ် တမၤထီၣ်မၤထီတၢ်အိၣ်ဖှိၣ်ဘၣ်. အဃိသတးဒီး ပတဘၣ်ပာ်ပသးတီက့ၤစီၤဘၣ်, လံာ်စီဆှံတဲဒ်န့ၣ်မ့ၢ်နီၤ. အဃိန့ၣ် ပဝဲဘိၣ်မူလၢဟီၣ်ခိၣ်ချၢန့ၣ် တဲသ့ဖဲသ့ပကဘၣ်ထိၣ်ပသးဒီးပှၤဂၤသ့ၣ်တဖၣ်, တၢ်လၢကမၤထီၣ်မၤထီတၢ်အိၣ်ဖှိၣ် ပကဘၣ်ဂဲၤလိာ်အါတက့ၢ်လၢတၢ်မၤထီၣ်မၤထီတၢ်အိၣ်ဖှိၣ်န့ၣ်လီၤ. တၢ်ဒ်လီၤ. ကဲ ဖဲမုၢ်ကတၢ်သံကွၢ်တဖၣ်မ့ၢ်အိၣ်ဒီး ပကမၤသကိးလီၤန့ၣ်.